ဒီးအဂီၢ်အံၤဒုး သုကဖးအီၤ သုဆိကမိၣ် သုကမၤအီၤပှၤအ့ရှၢၣ်ဖိတၢ်အီၣ်လၢနီၤ. နဲနတိၢ်ဘၣ်ဒံးဧါ, နဲအိၣ်အမဲရကၤတၢ်တုၤတၢ်သးန့ၣ် နတိၢ်ဘၣ်ဒံးဧါ. ဒ်ဟဲန့ၣ် ဒ်ကီၢ်လၢသး, မ့ၢ်ဒ်ကီၢ်လၢသး ပရံထီၣ်ရၣ်ဒ်လဲၣ်ခါမး, အခါန့ၣ် ကျိဘိဒိၣ်မ့ၢ်ဧါ, ကျိဘိဒိၣ်ဂ့ၤမ့ၢ်, စီၤကၤဒိၣ်ဟါ, ကလၢနမိၢ်ဟဲ, မိၢ်ဟဲကဲမလဲၣ် စီၤကၤဒိၣ်ဟါ, ပူၤဖီဝါမ့ၢ်လဲၣ်, လၢကဟီလၢအမ့ၢ်ဘူးထီၣ်လဲၤပျးလံ, ဟဲလီၤပူၤဖီဝါဒီး, ဟဲကဲပူၤဖီဝါဟါ, ပပာ်ဒိၣ်, ပပာ်ဒိၣ်ဟါ, ဟဲအမဲရကၤနံၣ်နံၣ် 10 ဘျဲၣ်လဲၣ်နီၤ, တိၢ်ဝဲတဘၣ်, ဘၣ်ဖီဘီဟါ, လၢခါက့ၤလီၤမးဘၣ်, ကစိယွဲၢ်ဟါ, လၢကလၢနမိၢ်သၢ, ယဟံးထီၣ်ပျး, ကစိယွဲၢ်ဟါ, ဆံဖိပြၢဒိၣ်ဂ့ၤ, ဆံဖိပြၢဂ့ၤမး, ဆံဖိပြၢ, ဆံဖိပြၢယတိၢ်လၢၤဘၣ်နီၤ အကိးတၢ်မနုၤ, tomato မ့ၢ် tomato, tomato, တဒ့နၤက့ၤတတဲတဘၣ်တက့ၢ်, တသ့ၣ်ညါပှၤအီၤဒီဘၣ်, တသ့ၣ်ညါက့ၤ, မိၢ်ဂံၢ်စၢ်န့ၣ် တနီၤနီၤတဲသးတသ့ၣ်ညါ, နပာ်လီၤန့ၣ် တဲသးတသ့ၣ်ညါပှၤမိၢ်ဂံၢ် ဒီးမိၢ်ဂံၢ်ဒိဝဲပိာ်ဘၣ်လီၤလၢပထီၣ်ပှၢ်ဒီးနၤဝံၤအလီၢ်ခံ နဒ့အီၤကဝဲမ့ၢ်အီၤပှၤသံပူၤလီၤဒီး, ဒီးမ့ၢ်ယအီၣ်တဘျီ, ယဖဲလူတဘျီဘျီယဲဒံး, မိၢ်ဂံၢ်ဒိဟါ, အီၣ်တဘျီယဖဲလူတဘျီဘျီ လၢနတပၢခိၣ်ကျၢၢ်ဒီး နဟးတၢ်တကဲခွါခွါ နခွဲးအီၤအံသၣ်တၢ်အီၣ်ဟဲကွၢ်ဖးဘဲညါဘီတဂၤယိ, ပှၤတဟးထးခိၣ်ထံလီၤလံဃီလံဒီး, ဘဲဂီၤလံနီၤမ့ၢ်ဟါလံ, အလိၤန့ၣ် ကၢ်လၢယၤန့ၣ်ထိၣ်ယၤဝံၤအီၤထၢၣ်န့ၣ်, ဘၣ်ဃးယၤဘၣ် နထိၣ်ယၤဝံၤအီၤလၢထၢၣ်န့ၣ် မၤလီၤဒီးနခွါငါခွါငါနဟူဒီးဒီးနပာ်ကမၤယၤလဲၤလဲၤ, ထးခိၣ်ဂီၤတပရုာ်ပရုာ်, ယကွၢ်ကနၣ်တဒိဖိမုၣ်ကဲ ကီၢ်ကၢထၢၣ်ထီၣ်ဖဲအီၤဝဲဒၣ်အီၣ်ကဘၣ်, ဝဲအံသၣ်ဖိတၢ်အီၣ်ဒီးအံသၣ်ဖိတၢ်အီၣ်နီၤ ကီးတယဲၢ်ယဲၢ်န့ၣ်မ့ၢ်ဟါ, မၤကဒ် ဒီးနီၢ်ထူနီၢ်တၢ်အိၣ်ဂီၢ်ဒီးထူဂီၢ်လၢ နဖုလဲၤလီၤနစုခါဒၣ်, အညိညါထီၣ်ဘျီဘၣ်ဒိၣ်န့ၣ်လီၤ. Beautiful like a diamond in the sky. ဝ့ၢ်, ဆိမိၣ်ဟဲမၤဖဲလီၤ, မ့ၢ်စှၤအပာ်ဒီး, အပာ်ဒီးထိၣ်ကၠိန့ၣ် အဝဲဆဲးဘၣ်ကလံ, ဆဲးမးလီၤ, လွဲၢ်ကွၢ်ပံၤ, ဝဲဒီးချီဟါ, ဝဲဒီးပှၤအီၣ်တၢ်ဖိလီၤကွၢ်လၢပှၤကညီမးန့ၣ်, မ့ၢ်တဲလဲၤလီၤဘဲတမ့ၢ်အီၣ်တမီၢ်လီၤ, ခီၣ်တဘျီလီၤမကၤ, နမၤခံခီၣ်ယဲၢ်ဘျီဟါန့ၣ် အီၣ်ကဲဂၤလီၤဘၣ်လီၤဖဲလီၤလီၤ, အီၣ်ညၣ်အုၣ်ထံဧါ, ညၣ်အုၣ်ထံန့ၣ်လၢနီၢ်ပှၤညၣ်အုၣ်မ့ၢ်, လၢက့ဖီညၣ်အုၣ်လီၤ, အီၣ်ကန့ၣ်ဟါ, ဒီးတဲတဲလီၤဒ်န့ၣ်တဂ့ၤသုဃ့ အဘဲလီၤနီၤ, ညၣ်အုၣ်လၢအဘဲန့ၣ် အဘဲလီၤ ညၣ်အုၣ်ခါအံၤခါအံၤနီၤ, ခီဒုဒီး, တဂၤဒီးတဂၤဒီး ပှၤဘၣ်ဟ့ၣ်ဂံၢ်ဟ့ၣ်ဘါလိာ်အီၤလီၤသးလီၤမး, အလၢကနၣ်ကီးလီၤ, ကနၣ်ကီးလီၤ, ခုခီခုခီ, ဒိးခွဲးခါယဘဲနီၢ်ကီၢ်လီၤ, အမျိုးစုံပါဒီး, အံၤဒိးခိၣ်သွ့ဘိ, နီၢ်တိာ်ပျိၣ်, သုးပိာ်ဖီ, ပိာ်ဖီဝါကုၢ်လၢ်ထၢပာ်ကၠီ, ပာ်ကၠီ, ပာ်ကၠီ, မ့ၢ်တဘဲတဂၤန့ၣ်, သုတဆဲအံၤပူၤန့ၣ် နချီသံးဆၢဒံး ပလိကံၣ်ကံၣ် ပလိကကိ ဒီဒူၣ်ဒီထၢနအီၣ်လဲၤဂီၢ်, ဒီးဆီ နအီၣ်တၢ်သၢဂၤလွံၢ်ဂၤဒီး ဆီနအီၣ်တဘျီလဲၤအဘ့ၣ်ပှဲၤန့ၣ် နမၤလီၤ, ဆီ နအီၣ်ဆီတဘျီလဲၤအပှဲၤန့ၣ် မၤပှဲၤဘၣ်, ပအိၣ်ခံမုၢ်ဘၣ်ယကိၢ်ထီၣ်တၢ်လံ, ခွဲးအီၤပှၤအံၣ်စၢ်တၢ်ဒိဝံၤဘျီ နီၣ်လီၤမံၤတဂၤလၢ်, ဟါ, လၢန့ၣ်ခါတၢ်မနီၤ, လၢန့ၣ်ခါတၢ်မနီၤလဲၤထံးဟါ, ဟါ, ဝဲ, ဝဲနကီးနီၤ, နမ့ၢ်တဲအီၤ ထံၣ်တၢ်ဒိလၢ်လၢသုဒီးတမံၤမး, တၢ်န့ၣ်န့ၣ်, မ့ၢ်ဧါ, မ့ၢ်တဲမၤမံၤ ခံဘံၣ်တဂၤဃီန့ၣ် နမၤကမၤသးလဲၣ်ဆိကမိၣ်, ဆီဒံၣ်ဒ်မၤကလၤ ကြၢးကြၢးကြၢး ကလၤကၠၢ်ရၢ်, ဟ့, နံၤညါအံၤ နကမၤဖျီၣ်, ဟါ, ကၠိဘၣ်ယွၤ, ကၠိဘၣ်ယွၤ, OK, လၢနမၤထီၣ် ကနၣ်န့ၣ်နီၤ, မဟါနလဲၤဟးလၢ နလဲၤဂဲၤလိာ်ကွဲထံလၢ တၢ်လီၢ်ဂၤမုာ်ဧါ, မုာ်, မုာ်ဖးန့ၢ်လၢ်, ဘိသရၣ်ဒိၣ်, နဆ့ကၤနခံမၤတဘၣ်ဘၣ်, ကနၣ် ဒီပုၢ်ဒီဝဲၢ်နီၤ, ပမၤဒိးလီၤ video ဖိတကဲးဖိတကဲးဖိ, ကဲ family video လီၤမး, ကန့ၣ်ဒီးတၢ်ဘျုးနီၤ ဒီပုၢ်ဝဲၢ်.